အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါ ဒီပုၢ်ဝဲၢ်ကဲထံၣ်လိာ်သးအသီတဘျီလၢတနံၤညါအံၤ လါယူၤသီ 12 2025 နီၤ. လၢတၢ်ကစီၣ်ခံဘိတဘိ ယကတဲဝဲဒၣ်တၢ်ဒုးတၢ်ယၤ တၢ်ဂ့ၢ်ပိာ်ထွဲခါစဲးခါစဲးမ့ၢ်နီၤ. အဆိကတၢၢ်န့ၣ် အဝဲ ယကထံၣ်ဝဲဒၣ်ပှၤတဂၤအံၤမ့ၢ်နီၤ, ယတဲန့ၢ်လိာ်သးတစဲးဖိ, ဖဲလါယူၤ 7 သီန့ၣ်, လါယူၤ 7 သီအပူၤကွံာ်မ့ၢ်နီၤ Al Jazeera မ့ၢ်ဂ့ၤ AP တၢ်ကစီၣ်မ့ၢ်ဂ့ၤနီၤ, ပကတဲဝဲဒၣ်ပှၤတဂၤအံၤအဂ့ၢ်တစဲး. တၢ်တဂၤအံၤန့ၣ်နီၤ ကတိၤလီၤဒၣ်လၢတၢ်ကစီၣ်သန့ video clip န့ၣ် ကအိၣ်ဝဲဒၣ်မံးနံး 30, အမံၤလၢ Sa'abi Ade Al-Awlaki နီၤ, Sa'abi Ade Al-Awlaki အဝဲန့ၣ်မ့ၢ်ဝဲဒၣ် Yemen Al Qaeda အခိၣ်နီၤ. Yemen Al Qaeda အခိၣ် ပမ့ၢ်တဲဝဲဒၣ် Al Qaeda န့ၣ် ပှၤတရၢန့ၣ် ဟဲဝဲဒၣ်လၢညါလၢ Bin Laden အဖှဲးမ့ၢ်နီၤ, အဝဲ Al Qaeda န့ၣ် ကဲဝဲဒၣ် Bin Laden အဖှဲး ဒီးပှၤတဖုအၢမး ဘၣ်တၢ်ပာ်ပနီၣ်လၢ terrorist ပှၤအၢန့ၣ်လီၤ. ဒီးပှၤတဂၤအံၤကတိၤလီၤတၢ်လၢတၢ်ကစီၣ်သန့ပူၤအမံးနံး 30 န့ၣ် တဲဒၣ်မနုၤလဲၣ်, အဝဲဘိးဘၣ်သ့ၣ်ညါလီၤဝဲဒၣ်လၢ အဝဲသ့ၣ်န့ၣ် target ဝဲဒၣ်အမဲရကၤကီၢ်ခိၣ် ပှၤတဘျုးဂၤညါ အဝဲဒုးနဲၣ်စ့ၢ်ကီးဝဲဒၣ်လၢတၢ်ဂီၤမူပူၤဖဲလၢ အဝဲကတိၤတၢ်လၢ တၢ်ကစီၣ်သန့ ကတိၤလီၤတၢ်ဖၢမုၢ်န့ၣ်မ့ၢ်နီၤ, အဝဲ target ဝဲဒၣ်လၢ လဲၤအိၣ်ဒီးဖျဲၣ်တၢ်ဂီၤ ယကဃုစဲး ယတန့ၢ်ဟဲကၠီၤဘၣ်တၢ်ဂီၤဒီး အတဘၣ်နီတမံၤဘၣ်နီၤ, ယကတဲဝဲဒၣ်ကဲအံၤလီၤ. အဝဲန့ၣ်တဲဝဲဒၣ်ဒ်အံၤနီၤ, target ဝဲဒၣ် Donald Trump, Elon Musk, Marco Rubio, ကီၢ်ခိၣ်ခံ JD Vance ဒီး Pete Hegseth မ့ၢ်တဲန့ၣ် အဝဲသးဟ့ဝဲဒၣ်ပှၤတရၢအံၤမ့ၢ်နီၤ, အနဲၣ်လီၤဝဲဒၣ်အဂီၤန့ၣ် အိၣ်ဝဲဒၣ် အနဲၣ်လီၤဝဲဒၣ်အဂီၤန့ၣ် အိၣ်ဝဲဒၣ်လၢ ယကပံးဝဲတၢ်ဂီၤမူဟဲကဲ Donald Trump, Elon Musk, Pete Hegseth, အဝဲဒၣ် Marco Rubio ကီၢ်ခိၣ်ခံနီၤ, တၢ်တရၢအံၤန့ၣ် တဲဝဲဒၣ်လၢ ပှၤမ့ၢ် ခီပညီအဝဲ ဆီၣ်သခူထီၣ်န့ၢ်ဝဲဒၣ်အသိၣ်မှံၤသ့ၣ်တဖၣ်န့ၣ်အခံမ့ၢ်နီၤ, လၢ ပကဘၣ် attack ဝဲဒၣ်ပှၤတရၢအံၤန့ၣ်လီၤ. ဒီးပကဘၣ် target ဝဲဒၣ်ပှၤတရၢအံၤန့ၣ်လီၤနီၤ. ဒီးပှၤလၢအဝဲမ့ၢ် target ဝဲမ့ၢ်န့ၢ်န့ၣ် မ့ၢ်မၤသံဘၣ်ဝဲဒၣ်ဟံးဝဲဒၣ်ပှၤတရၢအခိၣ်သၣ်ဂ့ၤမ့ၢ်န့ၢ်တဂၤန့ၣ် အဝဲသ့ၣ်ကဟ့ၣ်ဝဲဒၣ်ဒီး အဝးမ့ၢ်နီၤ, ကဟ့ၣ်ဝဲဆံးအါဆံးအါန့ၣ် တသ့ၣ်ညါလီၤတံၢ်ဘၣ်. အဃိသတးန့ၣ်ဒီး ပှၤလၢအမ့ၢ်န့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤဒီးမၤမ့ၢ်န့ၢ်တဂၤန့ၣ် ဟဲစဲးကျိးယၤလၢဟ့ၣ်လီၤဝဲဒၣ်ဒီး အ Telegram မနုၤမတၤမ့ၢ်ကွဲးလီၤဝဲဒၣ်ဖဲဖဲန့ၣ်န့ၣ် မၤဝဲန့ၢ်န့ၢ်ပတသ့ၣ်ညါဘၣ်. ဒီးမ့ၢ်တုၤလၢ target လၢပှၤခိၣ်သၣ်ဃံလံဘျီန့ၣ် တမ့ၢ်လၢဒုၣ်ဒါလၢ ကီၢ်တဘ့ၣ်တဘ့ၣ်အပၢဆှၢလၢၤဘၣ်နီၤ, စံးတၢ်န့ၣ်ဒီးလၢ personally လၢ တစဲးဝဲဒၣ်ကီၢ်ခိၣ်တဂၤအံၤဘၣ်, တစဲးဝဲဒၣ်ခိၣ်နၢ်တရၢအံၤဘၣ်လၢ တစဲးဝဲဒၣ်ပှၤတရၢအံၤဘၣ်. ဒီးမ့မ့ၢ်လၢလီၤဆီဒၣ် Elon Musk ခီဒ်န့ၣ် နသ့ၣ်ညါလီၤနီၤ, အဝဲန့ၣ်မၤဘၣ်ထွဲအသးလၢအမဲရကၤထံရူၢ်ကီၢ်သဲး ဒီးကျိၣ်စ့သ့ၣ်တဖၣ်န့ၣ် support ဘၣ်ဝဲဒၣ် ပတဲလဲၣ် support ဘၣ်ဝဲဒၣ်ပဒိၣ်ခဲခဲတဖု, ဒီးပဒိၣ်ခဲခဲတဖုအဒိလဲၤမၤစၢၤဝဲဒၣ် တၢ်ဒုးတၢ်ယၤလၢအံၣ်စရ့လးဒုးတၢ်ဒီး Hamas မ့ၢ်ယၤ, အဃိသတးန့ၣ် တဲဝဲဒၣ် ခီပညီ cross ဝဲဒၣ် the red line န့ၣ်မ့ၢ်နီၤ, တၢ်တူၢ်ဘၣ်ခီၣ်ဘၣ်အပှၤကလုာ်, စံးတၢ်န့ၣ် ပမ့ၢ်တဲ Gaza people န့ၣ် တမ့ၢ်အပှၤကလုာ်ဘၣ်နာ်က့ အဝဲသ့ၣ်တဲဝဲဒၣ်ပှၤတဖုဃီပှၤတရၢဃီမ့ၢ်နီၤ, ပထံၣ်ဘၣ်ဝဲဒၣ်ပပှၤတၢ်တူၢ်ဘၣ်ခီၣ်ဘၣ်သံဝဲဒၣ်လွံၢ်ကလး သံဝဲဒၣ်ယဲၢ်ကလး နွံကထိဘျဲၣ်ဒံးမ့ၢ်နီၤ, အဃိသတးန့ၣ် ခီပညီတပျဲကျဲလၢၤဘၣ်မ့ၢ်နီၤ, အဝဲသ့ၣ်ကဃုဝဲဒၣ်ကျဲဘိဘိလၢမ့ၢ်ဒွံးဝဲဒၣ်ပှၤတရၢမ့ၢ်န့ၢ်န့ၣ် ကဒွံးဝဲဒၣ်ဝဲန့ၣ်လီၤ. ခီဖျိလၢပှၤတရၢအံၤန့ၣ် မ့ၢ်ဝဲဒၣ် backbone လၢတၢ်မၤစၢၤဝဲဒၣ်လၢ အဝဲဒၣ်အံၣ်စရ့လး ဒုးတၢ်ဒီး Hamas ဒီး Gaza people တၢ်တူၢ်ဘၣ်ခီၣ်ဘၣ်လၢ Gaza အပူၤန့ၣ်လီၤ. အဝဲတဲဝဲဒၣ်ကဲန့ၣ် နာ်က့အမဲရကၤနာ်က့န့ၣ် target ဝဲဒၣ်က့ ပှၤလၢအမ့ၢ်ချုးန့ၢ်ဝဲဒၣ်ပှၤတဂၤအံၤ ဖဲမုၢ်ကအိၣ်ပကိးဝဲဒၣ်အမံၤနီၤ Sa'abi Ade Al-Awlaki တဂၤအံၤန့ၣ် ဖဲမုၢ်ကအဂီၤဖျါထီၣ်ယဒုးနဲၣ်တဂၤန့ၣ် ပှၤမ့ၢ်ချုးန့ၢ်တဂၤနာ်က့န့ၣ် အဝဲဒၣ် အမဲရကၤကဟ့ၣ်စ့ၢ်ကီးဝဲဒၣ်ခိၣ်သၣ်ဃံပှ့ၤ ဃုကကွဲၢ်မ့ၢ်နီၤ လၢတၢ်မၤသံအီၤမ့ၢ်န့ၢ်န့ၣ် အဃိန့ၣ် နကူၣ်သံယၤကူၣ်သံလိာ်သး အဝဲတခါလၢပတဲဘၣ်နီၤသး ဒီးကဲပိာ်ထွဲထီၣ်အခံလၢတၢ်ဒုးတၢ်ယၤလၢ Gaza န့ၣ် ဒ်သိးပသ့ၣ်ညါလီၤနီၤ အဝဲဆဲးလဲၤဒံးအသးလီၤ. ဒီးကိးမုၢ်နံၤန့ၣ် ပနၢ်ဟူဘၣ်ဝဲဒၣ်လၢ အံၣ်စရ့လးန့ၣ် တၢ်ပှၤတဲအီၤလၢတၢ်ပာ်ဒ့ၣ်ပာ်ကမၣ်အီၤလၢ အဝဲန့ၣ်ခးဒၣ်လၢတၢ်နီၤလီၤဝဲဒၣ်တၢ်အီၣ်အလီၢ်ကျဲသ့ၣ်တဖၣ်န့ၣ် ကိးမုၢ်နံၤဒီးထဲတနံၤညါအံၤန့ၣ်နီၤ ခးဒၣ်န့ၣ် တဲဝဲဒၣ် ပှၤသံန့ၣ် 17 ဂၤ ပှၤသံန့ၣ် 17 ဂၤ ဒီးဘၣ်ဒိဝဲဒၣ်တဘျုးဂၤကဒီးလံန့ၣ်လီၤ. အဝဲန့ၣ်လၢ Gaza အပူၤ ဒီးမ့မ့ၢ်လၢပှၤလၢပှၤဖီၣ်န့ၢ်အီၤလၢ အဝဲချံပူၤမဟါတရၢန့ၣ်ဟီဒ်န့ၣ် ပှၤက့ၤဆှၢက့ၤအီၤလၢအလီၢ်ကျဲ အကစၢ်လီၢ် ခီပညီအခိၣ်နၢ်ဟဲဟံးတဲန့ၢ်ကျဲန့ၢ်က့ၤတၢ်လၢဂီၤဒီးက့ၤဝဲဒၣ်လၢ အကစၢ်ကီၢ်တဂၤဝဲတဂၤစုာ်စုာ်စုာ်ဒၣ်ဝဲမ့ၢ်နီၤ. မ့မ့ၢ်လၢအဝဲသ့ၣ်လဲၤတီဝဲဒၣ်တၢ်မၤစၢၤတစဲးတမုာ်န့ၣ်ဒီး တၢ်လဲၤဟ့ၣ်လီၤဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်ဆူ လၢအဝဲ Gaza ပူၤလံမ့ၢ်နီၤ လၢတၢ်ပကမျၢၢ်ဖိအိၣ်လံန့ၣ်လီၤ. တဲဝဲဒၣ်ဒ်န့ၣ် ကဲ ခဲခဲန့ၣ် ယကတဲဝဲဒၣ်တၢ်ပိာ်ထွဲတၢ်ခံလၢ Ukraine Russia အတၢ်ဒုးနီၤ. ပသ့ၣ်ညါလၢ Ukraine Russia တၢ်ဒုးန့ၣ် တဝံၤဒံးဘၣ်ဒီးဆဲးလဲၤဒံးအသးန့ၣ်လီၤ. ဒီးတနံၤညါအံၤ နကထံၣ်ဝဲဒၣ် Russia launch အဝဲဒၣ် launch ဝဲဒၣ် 479 drone လၢ overnight attack on Ukraine နီၤ. ဒီတနၤဖဲ ခွံသီမုၢ်နၤခီဒီတနၤန့ၣ် ခးဝဲဒၣ် ခီပညီခးတၢ်တံာ်တာ်ယဲၢ်နၣ်ရံၣ်ဘျဲၣ်ညါ, ခးတၢ်တံာ်တာ်ယဲၢ်နၣ်ရံၣ်ဘျဲၣ်ညါန့ၣ် drone န့ၣ် 479 ဖျၢၣ် ဒီတနၤလၢ ဒီတဘ့ၣ်လၢအဝဲဒၣ် Ukraine ကီၢ်ပူၤန့ၣ်လီၤ. ပမ့ၢ်တဲလၢဒီတဘ့ၣ်န့ၣ် ဟီဒ်န့ၣ် အဝဲပၢၢ်တုၤလၢ Ukraine အကီၢ်မုၢ်နုာ်အဘူးဝဲဒၣ်လၢ Poland လဲၣ်န့ၣ်မ့ၢ်နီၤ, ဝ့ၢ်သ့ၣ်တဖၣ်န့ၣ် ဘၣ်လၢကၠီလီၤ. ဖဲယကဒုးနဲၣ်ဝဲဒၣ်ဟီၣ်ခိၣ်အစဲးအံၤ နကွၢ်ဝဲဒၣ်ဖဲနီၤ ဟဲခးဝဲဒၣ်တၢ်တုၤလၢလၢအံၤန့ၣ် လၢလၢအံၤန့ၣ် လၢအံၤပာ်န့ၣ် Poland လီၤအဃိန့ၣ် ဘူးကတုၤညါလၢ Poland လိၣ်ဝဲတစဲးဖိလီၤ. အဝဲအံၤလၢခးတၢ်လၢ Ukraine ကီၢ်ဒီတဘ့ၣ်ညါန့ၣ်လီၤ. Drone သ့ၣ်တဖၣ်အံၤန့ၣ် Ukraine တဲဝဲဒၣ်လၢ တနီၤဒုးခးလီၤတဲာ်န့ၣ်မ့ၢ်နီၤ, တနီၤဒုးခးလီၤတဲာ်တန့ၢ်ဘၣ်. အဝဲလီၤတဲာ်ဘၣ်ဝဲဒၣ်လၢကမျၢၢ်ဖိဟံၣ်ဃီ ကၠိကီၢ်တၢ်ဆါဟံၣ်သ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးလၢတခါအံၤဒီး နကထံၣ်ဝဲဒၣ်လၢအတၢ်ဆီတလဲသုးမ့ၢ်နီၤ, ဆၢဝဲဒၣ် သုးသ့ၣ်တဖၣ်န့ၣ်ဒီး ပှၤကၠိၣ်သ့ၣ်တဖၣ်န့ၣ် လၢတနံၤညါအံၤန့ၣ် န့ၢ်ဝဲဒၣ်တနီၤ စးထီၣ်ဝဲဒၣ်တနီၤလံန့ၣ်လီၤ. တဲဝဲဒၣ်ဒ်န့ၣ် ဒီးကဲပကတဲဝဲဒၣ်တစဲးဖိနီၤ လၢပိာ်ထွဲတၢ်ခံခဲခဲအံၤန့ၣ် တၢ်ဒုးလၢ Russia ဒီး Ukraine န့ၣ် ကိးမုၢ်နံၤဒဲး စးထီၣ်ဝဲဒၣ်ဖဲ Russia က့ၤမၤကၣ်ဝဲဒၣ် spider web လၢ Ukraine လဲၤခးအကဘီယူၤတၢ်လီၢ်ဟးဂီၤဝဲဒၣ်ဘ့ၣ်41 ဘ့ၣ်ဂၤန့ၣ်နီၤ Russia က့ၤမၤကၣ်ဝဲဒၣ်တုၤခဲခဲန့ၣ် တဝံၤဒံးဘၣ်, မၤကၣ်ကိးမုၢ်နံၤလီၤ. ခးတၢ်တနံၤကၢ်တနံၤကၢ်လီၤမ့ၢ်နီၤ, ခးတၢ်တနံၤကၢ်တနံၤကၢ်အဖီခိၣ်န့ၣ် Ukraine န့ၣ် အတၢ်နာ်က့ၤနီၤ, ဒီးအ defense သ့ၣ်တဖၣ်န့ၣ် ထဲတနံၤညါအဝဲသ့ၣ်ခးလိာ်သးန့ၣ် တဲဝဲဒၣ် Russia နာ်က့န့ၣ် ခး Ukraine, Ukraine အဝဲဒၣ်တၢ်ပာ်ဝဲဒၣ်မျိာ်အလီၢ် missile အလီၢ် တၢ်ပာ်ဝဲဒၣ် drone အလီၢ်သ့ၣ်တဖၣ်န့ၣ် ဟးဂီၤအူအီၣ်ဝဲဒၣ်တဘျုးခါညါ, ဒီးမ့မ့ၢ်လၢ front line တၢ်ဒုးခီၣ်လၢတၢ်မဲာ်ညါန့ၣ် Russia န့ၣ် ထီၣ်န့ၢ်ဝဲဒၣ် Ukraine အကီၢ်န့ၣ် ကွ့ၢ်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 န့ၣ်လီၤ. ဒီး Ukraine နာ်က့န့ၣ် တဲဝဲဒၣ်တပျဲကျဲစ့ၢ်ကီးဘၣ်နီၤ, Ukraine နာ်က့န့ၣ် က့ၤခးခိၣ်ခံကဒါဝဲဒၣ် ဖဲပတဲဝဲဒၣ်ခွံသီအနံၤန့ၣ်မ့ၢ်တၢ်ကစီၣ်န့ၣ် အဝဲဒၣ်က့ၤခးခိၣ်ခံဝဲဒၣ် Russia အကဘီယူၤပျီစ့ၢ်ကီး ဒီးကဘီယူၤဟးဂီၤအါထီၣ်ဝဲဒၣ်ခံဘ့ၣ်ကဒီးန့ၣ်လီၤ. တဲဝဲဒၣ်ဒ်န့ၣ် ဒီးတၢ်ခးလိာ်သးသ့ၣ်တဖၣ်န့ၣ် ဒ်သိးပတဲန့ၣ်မ့ၢ်နီၤ တမ့ၢ်လၢအကကိညၢ်လီၤညီညီဘၣ်, ဒီးအကမၤသးနးထီၣ်နးထီၣ်ဝဲဒၣ်န့ၣ်လီၤ. ဒီးလၢတၢ်ခးဝဲဒၣ်ခဲခဲအံၤန့ၣ် အဝဲဒၣ်အမဲရကၤကီၢ်ခိၣ် Donald Trump တဲဝဲဒၣ်ဒ်လဲၣ် Donald Trump တဲဝဲဒၣ်လၢအလီၢ်အိၣ်လီၤလၢ Russia ကဘၣ်ခးဝဲဒၣ်လီၤ. ဘၣ်မနုၤအဃိလဲၣ် တၢ်လၢခီဖျိသးလၢ Ukraine န့ၣ် အမၤဝဲဒၣ် spider web နီၤ လၢခးဝဲဒၣ် Russia အကဘီယူၤပျီဖဲအပူၤကွံာ်သ့ၣ်ဧါ တၢ်ကဲထီၣ်သးတခါန့ၣ်မ့ၢ် အဃိသတးန့ၣ်ဒီး ခဲခဲအံၤဒီး အဝဲဒၣ် Russia က့ၤမၤကၣ်အီၤန့ၣ် ဒီးအဝဲကမၤဝဲဒၣ်တပျၢ်ဒံးမ့ၢ် တဲဝဲဒၣ်ကန့ၣ်နီၤ. အဃိဒီးကမၤတပျၢ်ဒံးဒီး အဝဲတတဲာ်ခီဒီး ကွၢ်ကၠိဝဲဒၣ်လၢ Russia ခးဒၣ်လၢ Ukraine လဲၤလိာ်ခဲတမၤတၢ်နီတမံၤဘၣ်နီၤ. ဒီးတၢ်ကစီၣ်တဲစ့ၢ်ကီးဝဲဒၣ်လၢတမၤစၢၤစ့ၢ်ကီးဝဲဒၣ် Ukraine အတအဲၣ်ဒိးမၤစၢၤဝဲဒၣ် Ukraine တၢ်စုတၢ်ကဝဲၤလၢၤဘၣ်. ဒီး Ukraine ဃ့ပှ့ၤဒီးတန့ၢ်ဘၣ် ဒီးဒ်သိးပတဲန့ၣ်မ့ၢ်နီၤ တၢ်လၢအကဘၣ်ဆိကမိၣ်ထီၣ်ဝဲဒၣ်န့ၣ် အဝဲမၤဝဲဒၣ်တၢ်အၢၣ်လီၤဒီး Ukraine လၢတၢ်ခူၣ်လၢၢ်ခူၣ်လ့သ့ၣ်တဖၣ်န့ၣ် အိၣ်ဒံးဝဲဒၣ်န့ၣ်လီၤ. ဒီးခဲခဲအံၤဒီး Ukraine ပသ့ၣ်ညါလီၤ အဝဲဒၣ်မ့မ့ၢ်လၢ တၢ်ဒီသဒၢသးသ့ၣ်တဖၣ်န့ၣ် ကဘၣ်ဂဲၤလိာ်ဝဲတပှၢ်ဒီး တၢ်ခးသ့ၣ်တဖၣ်န့ၣ် တမ့ၢ်ဝဲဒၣ်လၢသုးတၢ်လီၢ်ဘၣ်, တမ့ၢ်လၢတၢ်ဒုးပျီပူၤဘၣ်, လၢတၢ်ဆါဟံၣ်လၢကမျၢၢ်လၢကၠိ apartment လၢပှၤခူပူၤဝ့ၢ်ပူၤအဃိသတးန့ၣ်ဒီး သနာ်က့ဒီး ဒ်လဲၣ်ဒ်လဲၣ်ဒီး Donald Trump တၢ်အလီၢ်အိၣ်လီၤလၢ ကဘၣ်မၤဒီးကဆဲးလဲၤအသးတပျၢ်ဒ်န့ၣ်လီၤ. ဘၣ်မနုၤအဃိလဲၣ် ပတသ့ၣ်ညါစ့ၢ်ကီးဘၣ်နီၤ, တဲတၢ်ဒီး Putin န့ၣ် မ့ၢ် Putin တဲအီၤမနုၤတဲအီၤမတၤမနုၤတၢ်, ဘၣ်ဆၣ်န့ၣ် လီၢ်ခံဒီး Putin တဲလၢယကဘၣ်မၤကၣ်န့ၣ်လီၤ. အဃိန့ၣ် အဝဲမၤတၢ်တသ့နီတမံၤဘၣ်ဒီး အိၣ်လၢအဘၣ်ကွၢ်ဒိးဝဲဒၣ်ဒ်သိးနၤနၤယၤပှၤန့ၣ် ကွၢ်ကိးဝဲဒၣ် Russia ခးဝဲဒၣ် Ukraine လဲၤကူန့ၣ်မ့ၢ်နီၤ, အဝဲန့ၣ်တခါဒီးအိၣ်ထီၣ်ကဲထီၣ်ဝဲဒၣ်ဒီဒိၣ်မုၢ်မုၢ်လီၤ. ဒီးခဲခဲအံၤ Russia န့ၣ်နီၤ တဲဝဲဒၣ်က့ အဝဲသ့ၣ်န့ၣ် ကမၤအါထီၣ်ဝဲဒၣ်အသုးထံနီၤ, Russia န့ၣ် ကမၤအါထီၣ်ဝဲဒၣ်အသုးထံ လၢခဲကအုန့ၣ် မုၢ်တနံၤန့ၣ် အဝဲကအဲၣ်ဒိး control ဝဲဒၣ် ကယဲၢ်မ့ၢ်ပီၣ်လဲၣ်လၢအအိၣ်ဘူးဝဲဒၣ်ဒီးအီၤသ့ၣ်တဖၣ်န့ၣ် က control ဝဲဒၣ်ခဲလၢာ်. ဘၣ်မနုၤဃိလဲၣ် Russia အိၣ်တၢ်ရဲၣ်ကျဲၤလၢဆူမဲာ်ညါန့ၣ် အကဒိၣ်စိမ့ၢ်နီၤ, အကဒိၣ်စိဝဲဒၣ်လၢ Europe နီၤ, မ့ၢ်တဒိၣ်စိနာ်က့လၢဟီၣ်ခိၣ်ချၢဒီတဖျၢၣ်ဘၣ်နာ်က့န့ၣ် အအဲၣ်ဒိးဒိၣ်စိဝဲဒၣ်လၢ Europe နီၤ မ့ၢ်အတၢ်ဂီၤဖိလၢယသ့ၣ်ညါလၢၤဘၣ်, တဲဝဲဒၣ်ကဲမ့ၢ်နီၤ တၢ်လၢ Russia န့ၣ် လၢခါအံၤ တၢ်လၢ Russia န့ၣ်နီၤ ခဲခဲအံၤန့ၣ် အ submarine န့ၣ် အိၣ်ဝဲဒၣ်71 ဘ့ၣ်နီၤ, ကဘီထံလာ်အိၣ်ဝဲဒၣ်71 ဘ့ၣ် ဒီး14 ဘ့ၣ်န့ၣ် မ့ၢ်ဝဲဒၣ်ကဘီထံလာ်လၢအဝဲလဲၤဒၣ်လၢ nuclear energy နီၤ, လဲၤဒၣ်လၢ nuclear energy ဒီးပတီၢ်ထီဒိၣ်မးတီဝဲဒၣ်ဒီး nuclear စုကဝဲၤသ့ၣ်မတၤသ့ၣ်န့ၣ်မ့ၢ်နီၤ, ဒီးကမၤအါထီၣ်ဝဲဒၣ် ကမၤဆူၣ်ဝဲဒၣ်သုးနီၣ်ဂံၢ်န့ၣ်လီၤ. ဘၣ်မနုၤဃိလဲၣ် အဝဲဒၣ် Putin တဲဝဲဒၣ်လၢခဲခဲန့ၣ် Putin deploy ဝဲဒၣ် တၢ်သိၣ်တၢ်သီတခါလၢအဝဲသ့ၣ်န့ၣ် ကဘၣ်မၤဆူၣ်ဝဲဒၣ်သုးဂံၢ်ဘါလၢသုးထံသ့ၣ်တဖၣ်န့ၣ်မ့ၢ်နီၤ, ဒီးတဲဝဲဒၣ်ဆူမဲာ်ညါန့ၣ် ပကဘၣ်ဒိၣ်စိဝဲဒၣ်လၢသုးထံတခီပၤန့ၣ်လၢ Europe ဒီတပၣ်န့ၣ်လီၤ. ဒီးအဝဲတဲဝဲဒၣ်ဒ်အံၤ ခဲခဲအံၤန့ၣ်နီၤ Putin တဲဝဲဒၣ်ခဲခဲအံၤန့ၣ် ပဝဲဒၣ်န့ၣ် ပမၤဝဲဒၣ်တၢ်ဒုးနာ်က့န့ၣ် အဝဲဒၣ်ပသုးဂံၢ်ဘါဒီးပသုးနီၣ်ဂံၢ် တၢ်ဂံၢ်တၢ်ဘါသ့ၣ်တဖၣ်န့ၣ် အိၣ်ဒံးဝဲဒၣ်လၢနီၣ်ဂံၢ်သၢညါန့ၣ်လီၤ. အဃိန့ၣ်န့ၣ် မၤတၢ်ဒုးတဖၣ်မး လၢညါအတၢ်အိၣ်နီၣ်ဂံၢ်ခံမ့ၢ်နီၤ, ခဲခဲန့ၣ် အဝဲဒၣ်တရူးဝဲန့ၣ်အိၣ်ဝဲနီၣ်ဂံၢ်ခံ, Russia န့ၣ်လီၤဝဲဒၣ်လၢနီၣ်ဂံၢ်သၢ, အဃိန့ၣ် ဒွးဝဲဒၣ်လၢ မ့ၢ်ဆဲးမၤတၢ်ဒုးမ့ၢ်ဂ့ၤ, ဒီးဘၣ်မနုၤဃိလၢအဝဲသ့ၣ်န့ၣ် ဆဲးမၤတၢ်ဒုးကွ့ၢ်ကွ့ၢ်ဒီး အဝဲ stop ဃာ်ဝဲဒၣ်စုကဝဲၤကွ့ၢ်ကွ့ၢ်လီၤမ့ၢ်နီၤ, ထၢအါထီၣ်သုး ထၢအါထီၣ်စ့ မၤအါထီၣ်စ့သ့ၣ်တဖၣ်န့ၣ်လၢ တၢ်သုးမုၢ်သံၣ်ဘိအဃိန့ၣ် ပှၤ sanction အီၤလၢစုဘှါယံဖဲလဲၣ် စုဘှါယံန့ၣ် ထံကွၢ် နကွၢ် Russia လဲၤဝဲဒၣ်ကဲရကဲရအတၢ်န့ၢ်ဒံးလီၤ, အအိၣ်ဒံးလၢနီၣ်ဂံၢ်သၢညါဒံးအဃိန့ၣ် that's not bad လီၤနီၤ, တညးပသ့ဒံးစ့ၢ်ကီးဘၣ်မ့ၢ်နီၤ, အဝဲမ့ၢ်မၤတၢ်ဒုးဝဲဒၣ်ကဆိၣ်ဒိၣ်ဒံး, ဒီးဘၣ်မနုၤဃိလၢအဝဲရဲၣ်ကျဲၤဝဲဒၣ် ဒီး NATO ဟီမၤတၢ်လီၤ, NATO နာ်က့န့ၣ် မူတကိးဒ်သိးပတဲန့ၣ်နီၤ, အဝဲခဲခဲန့ၣ် ထံၣ်ဘၣ်ဝဲဒၣ်လၢ Russia န့ၣ် strike ဒၣ်နီၤ, ခးဒၣ်လၢ drone ခးဒၣ်လၢမျိာ်လၢ Ukraine န့ၣ် အါလၢကလံၤကျါလီၤနီၤ, အါလၢကလံၤဒီးခးကၠိဝဲ ခးဃီၤလၢပီၣ်လဲၣ် ဟဲလၢကဘီယူၤ ခးထီၣ်ဝဲဒၣ်လၢ ကီၢ်ဆၢသ့ၣ်တဖၣ်န့ၣ်မ့ၢ်နီၤ, အဃိန့ၣ် မ့ၢ်ဝဲဒၣ်တၢ် ပတဲလဲၣ် တၢ်မၤလိ တၢ်မၤလိမၤဒိးတခါလၢ NATO ထံကီၢ်သ့ၣ်တဖၣ်န့ၣ်လၢ ဆူမဲာ်ညါ အဒိဆူမဲာ်ညါ Russia မ့ၢ်ခးအဝဲသ့ၣ်န့ၣ် Russia ကခးအီၤပိၢ်စၢ်ကဲလီၤ ဒ်သိးခး Ukraine လီၤ, အဃိန့ၣ်ခဲကနံၣ်န့ၣ် မၤလိတၢ်လဲၤလိနီၤ, အဝဲဒၣ်မၤလိဝဲဒၣ် တၢ်ဒုး exercise တၢ်ဒုးန့ၣ်မ့ၢ်နီၤ, ဒီးခဲခဲန့ၣ် တဝဲဒၣ် NATO ထီဘိန့ၣ် ပနၢ်ဟူဘၣ်လၢကိးမုၢ်နံၤကိးမုၢ်လါန့ၣ် NATO သ့ၣ်တဖၣ်န့ၣ် မၤဝဲဒၣ်တၢ်ဒုးလၢ exercise တၢ်ဒုးမ့ၢ်နီၤ, ဘၣ်ဆၣ်သနာ်က့န့ၣ် လီၤဆီဒၣ်တနံၤညါအံၤန့ၣ် တဲဝဲဒၣ်ဖိ နကထံၣ်ဝဲဒၣ်ဖဲအံၤနီၤ, အဝဲခးဒၣ်လၢပှၤဟံၣ်ပှၤဃီန့ၣ် အံၤတၢ်ဆါဟံၣ်, ခဲခဲန့ၣ် NATO န့ၣ် တဲဝဲဒၣ်လၢ ကီၢ်လွံၢ်ဘ့ၣ်နီၤ, အိၣ်ဝဲဒၣ်အမဲရကၤ, Bulgaria, Italy ဒီး Romania နီၤ, မ့ၢ်တဲန့ၣ် NATO လွံၢ်ဘ့ၣ်န့ၣ်လီၤ. အဝဲသ့ၣ်မၤဝဲဒၣ် exercise တၢ်ဒုးဖဲခွံသီဒီးအသီတဆံအနံၤအံၤ, ဒီးအတၢ်ဝံၤဝဲဒၣ်လံ, ဒီးအဝဲသ့ၣ်ဒုးလိတၢ်န့ၣ်နီၤ သူဝဲဒၣ်မျိာ်ချံနီၢ်ကီၢ် ကျိချံနီၢ်ကီၢ်, ဒီး exercise တၢ်ဒုးဘၣ်ဆၣ်န့ၣ် သူဝဲဒၣ်ကျိချံနီၢ်ကီၢ်, အခီပညီစံးတၢ်န့ၣ် တဲဝဲဒၣ်လၢ အဝဲသ့ၣ်ကဘၣ်မၤလိဝဲဒၣ်, မ့ၢ်ဒ်သိး ပမ့ၢ်တဲလၢ exercise တၢ်ဒုးလိန့ၣ် တၢ်ဒုးလိသးလၢစုဃုခီၣ်ဃု, အဝဲဒၣ် အိၣ်ကတီၤသးလၢခဲကဒုၣ်ဒါမ့ၢ်ဟဲခးအဝဲသ့ၣ်န့ၣ် ကဘၣ်ဒုးယလဲၤပိၢ်စၢ်ကလဲၣ်မ့ၢ်နီၤ, အဝဲအံၤလၢအဝဲသ့ၣ်ဘၣ်အိၣ်ကတဲာ်ကတီၤသးန့ၣ်လီၤ. ဒီးတဲဝဲဒၣ် NATO န့ၣ်နီၤ ကယဲၢ်မ့ၢ်ထံကီၢ် member သ့ၣ်တဖၣ်န့ၣ်ဒီး ဒ်သိးလၢအမဲရကၤဃ့ဝဲဒၣ်ယဲၢ်မျးကယၤန့ၣ် ကဘၣ်ဂုာ်ကျဲးစၢးနီၤ. ခဲခဲန့ၣ် Poland န့ၣ် အိၣ်ဝဲဒၣ်လၢနီၣ်ဂံၢ်တၢ ဟ့ၣ်ဝဲဒၣ်လွံၢ် ယဲၢ်တပှဲၤဘၣ်နာ်က့ လွံၢ်ဖီနွံ ဘူၣ်ပှဲၤလၢယဲၢ်, ဒီးခံဘ့ၣ်တဘ့ၣ်န့ၣ် Estonia နီၤ, သၢဖီဘျဲၣ်နီၤ, သၢဖီဘျဲၣ် မ့မ့ၢ်လၢသၢဘ့ၣ်တဘ့ၣ်န့ၣ် ကဲကီၢ်အမဲရကၤ, လၢညါန့ၣ် အမဲရကၤအါခဲခဲန့ၣ် အမဲရကၤအိၣ်ဝဲဒၣ်လၢနီၣ်ဂံၢ်သၢ ဒီးထံကီၢ်လၢဟ့ၣ်ဝဲဒၣ်တၢမးတပှဲၤဘၣ်န့ၣ် အိၣ်ဝဲဒၣ်သၢဘ့ၣ်လွံၢ်ဘ့ၣ်က့နီၤ, လၢအဝဲ Spain ဒီးကီၢ်မနုၤတက့ၢ်လၢ ဆၢဖဲနီၤလံ, အဝဲဟ့ၣ်ဝဲဒၣ်က့တပှဲၤနီၣ်က့ အတစ့ၣ်ဝဲဒၣ်ဝဲဘၣ်မ့ၢ်နီၤ, မ့ၢ်အကီၢ်ဟီဒုးတအိၣ်ဒီးတၢ်ဘၣ်ဂုာ်ဘၣ်ဟီ မ့ၢ်တအိၣ်ဘူးဒီး တၢ်ဒုးတၢ်ယၤ front line ဘၣ်ဟီ ကန့ၣ်ပိၢ်စၢ်တခါခါသ့နီၤ, အဝဲသ့ၣ်အီၤဒုးန့ၣ် တမၤဝဲတန့ၢ်ဘၣ် ဒီးစံးဘှါယံတဂ့ၤဘၣ်ဟီ, သနာ်က့ NATO Mark Rutte နီၤ, Mark Rutte လၢအကဲဝဲဒၣ် NATO အ chief အ leader တဂၤန့ၣ် တဲဝဲဒၣ်လွံၢ်ကယၤမျးကယၤန့ၣ် NATO ထံကီၢ် member သ့ၣ်တဖၣ်န့ၣ် ကဘၣ်ဒီသဒၢဝဲဒၣ်အမူကပိာ်လိၤန့ၣ်လီၤ. စံးတၢ်န့ၣ် ဆူမဲာ်ညါန့ၣ် Russia မ့ၢ်ခးအီၤန့ၣ် Russia ကခးအီၤလၢကလံၤလီၤ. အဃိန့ၣ် ကဘၣ်မၤဝဲဒၣ်လွံၢ်ကယၤမျးကယၤလၢ တၢ်ဒီသဒၢဝဲဒၣ်ထံကီၢ်လၢမူကပိာ်လိၤလၢ air တခီပၤန့ၣ် ကဘၣ်ပာ်ဝဲဒၣ်လၢနီၣ်ဂံၢ်တၢဒီး ကဘၣ်မၤအါထီၣ်ဝဲဒၣ်စ့သပှၢ်ကတၢၢ်န့ၣ်လီၤ. ဒီးလီၤအိၣ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် ထီဘိန့ၣ် NATO န့ၣ်နီၤ တၢ်ကစီၣ်န့ၣ် နမ့ၢ်လဲၤကွၢ်န့ၣ် တဲဝဲဒၣ်လီၤ. မ့ၢ်ဆူမဲာ်ညါသၢနံၣ်ဧါ, မ့ၢ်ဆူမဲာ်ညါယဲၢ်နံၣ်ဧါ, မ့ၢ်ဆူမဲာ်ညါဃုနံၣ်ဧါ, တဲဝဲ Russia ကဒုးအီၤ, Russia ကဒုးအီၤ, မ့ၢ် Russia ဒုးအီၤတဒုးအီၤဒီး ပတသ့ၣ်ညါဘၣ်. Russia နာ်က့န့ၣ် အိၣ်ဒီးတၢ်ရဲၣ်တၢ်ကျဲၤစ့ၢ်ကီးလီၤ. ဒီးအဝဲဒ်သိးပတဲန့ၣ်နီၤ တၢတၢဒုးကဟံးဝဲဒၣ် Ukraine တဘ့ၣ်န့ၣ် တုၤလၢအဝံၤမး, မ့ၢ်ဟံးဝဲကန့ၢ်ပှဲၤက့ပှဲၤခီလဲၣ်, ဟံးဝဲမ့ၢ်တန့ၢ်ခဲလၢာ်ဘၣ်ဒီး ကစဲးလဲၤဝဲဒၣ်ဆူ NATO ပတီၢ်ဒီး ကဘၣ်တမံၤကးဒံးမ့ၢ်နီၤ. နာ်က့ဒ်လဲၣ်ဒ်လဲၣ်ဒီး ဒ်သိးပတဲန့ၣ်နီၤ အဝဲဒၣ် NATO မ့ၢ်ဂ့ၤ EU မ့ၢ်ဂ့ၤဒီး အမဲရကၤ ပြၤစုပြၤခီၣ်ဒီးကနၢ်ဃုာ်လၢၤဝဲန့ၣ် အဝဲသ့ၣ်န့ၣ် ကဘၣ်စးထီၣ်အတၢ်လဲၤကျဲစးထီၣ်လၢသီလီၤနီၤ, မၤလိသးလၢသီလီၤ. တခီမ့ၢ်ဒီးတခီမ့ၢ်န့ၣ် အိၣ်ဝဲဒၣ်လၢကီၢ်အမဲရကၤတၢ်ဃုကယၤဖီလာ်, ဒီးခဲခဲအံၤန့ၣ် ဟီဒုဒီး NATO, sorry, အဝဲဒၣ်အမဲရကၤဒီး Canada ဒီးတဘၣ်လီၤသးဘၣ်, ဒီး Canada နာ်က့န့ၣ် ပီဒီးအမဲရကၤနာ်က့ ဂၤအစံးတပံၤဒိၣ်ဒိၣ်ဘၣ်ဖီခိၣ်န့ၣ်ဒီး အအိၣ်နာ်က့လၢ North America တဘူးဒီး EU ဘၣ်နာ်က့န့ၣ် အဝဲဘၣ်လဲၤမၤမူမၤတကိး ဘၣ်လဲၤဖီၣ်လီၤစု လၢ EU န့ၣ် NATO မၤတၢ်မနုၤလဲၣ်နီၤ Canada ဘၣ်ပိာ်ခံလီၤ. လၢညါန့ၣ် Canada န့ၣ် အမဲရကၤမၤမတၤလဲၣ်န့ၣ် ပိာ်ထီၣ်အမဲရကၤခံ, အမဲရကၤလဲၤဖဲလဲၣ်န့ၣ် ပိာ်ထီၣ်အမဲရကၤခံနီၤ, follow ဝဲဒၣ်အမဲရကၤလီၤ. ခဲခဲန့ၣ် follow လၢအမဲရကၤဘၣ်တၢ် အမဲရကၤမၤဝဲတမျိုးတပၢ်ယံၤဘျီဒုး လဲၤ follow ကဒီးအမဲရကၤလီၤ အိၣ်ဘၣ်လဲၤဖီၣ်ဟုလိာ်သး ဂ့ၤကလံၣ်ဒီး Putin မၤဝဲတပ့ၢ်ဘၣ်အဃိန့ၣ် Canada န့ၣ် follow လၢအမဲရကၤလၢၤဘၣ်, follow အမဲရကၤပိာ်ကျဲတလိၤဘၣ်ဖီခိၣ်န့ၣ် အဝဲ အကစၢ်ဆၢထၢၣ်က့ၤလၢအခီၣ်ဒ့ ဒီးဘၣ်လဲၤ follow က့ၤဝဲဒၣ် အသူၣ်အမှံၤလၢ EU တခီပၤန့ၣ်နီၤ ကပှ့ၤတၢ်စုကဝဲၤမနုၤလဲၣ် ကမၤလိတၢ်ဒုးမနုၤလဲၣ် ကမၤတၢ်မနုၤလဲၣ်သ့ၣ်တဖၣ်န့ၣ်ဒီး ကဘၣ်မၤမူမၤတကိးအါက့ၤလၢန့ၣ်ခီပၤန့ၣ်လီၤ. မ့မ့ၢ်လၢအမဲရကၤဒီး နီၢ်ပာ်ပတုာ်ပာ်စၢၤနီၢ်တကၠိၢ်တလီၢ်ဖဲ Donald Trump ပၢတၢ် မ့ၢ်ဘၣ်သ့ၣ်မ့ၢ်ဟဲထီၣ်လၢအသီဂၤ မ့ၢ်ကက့ၤဘၣ်လီၢ်ဘၣ်စးဒီး ပတသ့ၣ်ညါဘၣ်. အန့ၣ် ပဘၣ်အိၣ်ခိးကွၢ်ဒီးတထံၣ်ဒီးန့ၣ်လီၤနီၤ အဝဲတခါ အဝဲအံၤလၢပတဲဘၣ်သးတကဲးတဘျီဖိလၢတၢ်ကစီၣ်တဘိမ့ၢ်နီၤ, ယတဲမ့ၢ်ကတၢ်ကစီၣ်တဘိဒီးထီတလၢအဃိ တၢ်တဘိညါယတဲဖုၣ်လီၤကဲး, တၢ်ဒုးတၢ်ယၤဒုးဆဲးလဲၤသးဒ်လီၤမူတကိး ဒ်သိးပတဲန့ၣ်နီၤ Donald Trump confirm ဝဲဒၣ်လံနီၤ အဃိန့ၣ် ကဘၣ်တပျၢ်ဒံး ကဘၣ်နမကၢ်ဒံး Russia ကခး ကးက့ၤဝဲဒၣ် Ukraine တၢ်နကိးခးဘၣ်ကဲလံနီၤ ပှၤလဲၤမၤပျးကဲလၢအဝဲကခးဝဲကျဲၤသူၣ်ကျဲၤသး drone ဟဲဃီၤတဘ့ၣ်တဘ့ၣ်လၢ 400 500 တဘ့ၣ်တစဲးတမှဲၤဘၣ်မူတကိး ဒီးတၢ်ဟးဂူာ်ဟးဂီၤန့ၣ် တမ့ၢ်တစဲးတမှဲၤဘၣ်နီၤ, အဃိသတးန့ၣ်ဒီး တၢ်ဒုးတၢ်ယၤလၢ Russia Ukraine န့ၣ် ဖးနးညါ, ဒီး24နၣ်ရံၣ်တခါနာ်က့ဒီး လဲၤဖျိပလဲၤဒီး ပတသ့ၣ်ညါလၢၤစ့ၢ်ကီးဘၣ်, ဒီးတၢ်တကဲထီၣ်လိၣ်ထီၣ်ဘၣ် မ့ၢ်ဆံးမးကတဲသကိးတၢ်လၢအီၤဒီး ပတကျၢၤဘၣ်, သနာ်က့ဒီး အဝဲသ့ၣ်ဆ့ၣ်နီၤသးလၢ တလါညါအံၤတဝးဖဲန့ၣ် ကတိၢ်ကီၢ်လိာ်သးအသီတဘျီဒ်လၢ Russia ဒီး Ukraine အခၢၣ်စး ကလဲၤထံၣ်လၢ Turkey ကလဲၤထံၣ်တၢ်လီၢ်ဖဲလဲၣ်ဒီး ပဘၣ်ကနၣ်ထွဲခံထံၣ်ဒီးမ့ၢ်နီၤ, အန့ၣ်တခါန့ၣ် ဒီးပတဲတၢ်ကစီၣ်တသီခံသီအံၤနီၤ ယတန့ၢ်တဲဘၣ်ဘၣ်ဃးလၢ စံးဘှီယံၤတခီပၤနီတစဲးဘၣ်မ့ၢ်နီၤ, လၢတရူးဒီးအမဲရကၤန့ၣ် လဲၤတုၤလံဖဲလဲၣ်, အဝဲခံသီလံနီၤ ခဲခဲန့ၣ် လၢ London န့ၣ် အဝဲဒၣ်တရူးခၢၣ်စးဒီးအမဲရကၤခၢၣ်စးကတိၤတၢ်ဘၣ်ဃးလၢစံးဘှီယံၤတၢ်ဒုးတၢ်ဂ့ၢ်တၢ်ကျိၤန့ၣ် ခဲခဲန့ၣ် သမူကီၢ်သ့ၣ် အဝဲဒၣ် တရူးဘၣ်တဒိ အမဲရကၤဘၣ်တဒိလီၤ. ပှၤလၢအစးထီၣ်ဝဲဒၣ် trade war, economy war တၢ်ဒုးသ့ၣ်တဖၣ်န့ၣ်န့ၣ် အမဲရကၤလီၤ. အမဲရကၤနာ်က့န့ၣ် အစၢ်စ့ဘံဒိၣ်ဒိၣ်ဘၣ်အဃိ လူၤတဲက့ၤတၢ်ဒီးတရူးလဲၤလိလီၤ. တရူးတဲအီၤဝံၤလံနီၤ နမၤတၢ်တခါအံၤန့ၣ် ပှၤတနၢၤနီတဂၤ ပှၤတ အိၣ်ထဲအကဆူလဲလဲလီၤမ့ၢ်နီၤ အကနးခံကပၤလၢာ်လီၤ မၤတဂ့ၤ. မ့ၢ်အဲၣ်ဒိးမၤကဲလဲၣ် မ့ၢ်အဲၣ်ဒိးဘှဲကဲလဲၣ် နတဲသကိး ပကဘၣ်ဘှီဘၣ်ဖဲလဲၣ် ပကဘၣ်ဖံးဘၣ်ဖဲလဲၣ် တတဲက့ဘၣ်ဟူထီၣ်မၤဘူဘူဘၣ်အံၤ ခဲဘၣ်ဒိလံနီၤ ဘၣ်ဒိနာ်က့ဒီး တၢ်လၢအဝဲဒၣ်တရူးဟီန့ၣ် အိၣ်ဆၢထၢၣ်ဂၢၢ်ဂၢၢ်ဒ်လီၤ. မ့မ့ၢ်လၢအမဲရကၤဒီး အတသ့တဒိၣ်လီၤနီၤ ဃ့ဝဲဒၣ်ဒ်သိးလၢ အဝဲဒၣ် တရူးန့ၣ် ကက့ၤဆှၢန့ၢ်က့ၤအီၤ rare earth လၢတရူးပတုာ်ဒၣ်ဃုကလုာ်နွံကလုာ်ဒ်သိးပတဲလၢအပူၤကွံာ်မ့ၢ်နီၤ ကက့ၤအိးထီၣ်န့ၢ်က့ၤဝဲဒၣ် အဃိဒီး finally အဝဲဒၣ် ပကတဲလဲၣ် လၢလီၢ်ခံကတၢၢ်န့ၣ် မၤသးဒ်လီၤ လၢလီၢ်ခံကတၢၢ်န့ၣ် အမဲရကၤန့ၣ် ဘၣ်လူၤတဲက့ၤတၢ်ဒီး အဝဲဒၣ်တရူးလီၤနီၤ တဘျီလံတကဲထီၣ်ခံဘျီဒီး ခဲက့ၤ ပကကွၢ်စၢၤဝဲသၢဘျီမ့ၢ်ကမၤကဲလဲၣ် ဘၣ်ဆၣ်သနာ်က့ ပှၤတၢ်အိၣ်ဖှိၣ်လၢအဝဲသ့ၣ်တဲဝဲဒၣ်န့ၣ် အပိၢ်စၢ်န့ၣ် တၢ်အကတၢၢ်န့ၣ် ကဘၣ်မ့ၢ်ဝဲဒၣ်လၢ Donald Trump ဒီး Xi Jinping လီၤ အဝဲသ့ၣ်ခံဂၤန့ၣ် မ့ၢ်ကဘၣ်ဆ့ၣ်နီၤတဲသကိးဒၣ်မးနီၤ ကလီၤတံၢ်လီၤဆဲးဒိၣ်ဝဲဒၣ်န့ၣ်လီၤ. တၢ် Donald Trump ဒုးတၢ်ပှၤကတဲတၢ်ဒီးနာ်က့ ပှၤဆိကမိၣ်က့ၤ အဝဲတဲဒၣ်ပှၤကညီခဲက့ၤ ကၢထီၣ်ခံက့ၤလီၤတဲလၢအဂၤတမျိုးနီၤ အဝဲလဲၤအိၣ်ဖှိၣ်မ့ၢ်တဲဒၣ် ပှၤမ့ၢ်တဲဒၣ်ဒီးတမျိုး အဝဲဟဲက့ၤဖိးလီၤဒၣ်လၢအဂၤတမျိုး ဒီးပကဘၣ်ကွၢ်ထွဲဒံးအခံဒံးနီၤ အဝဲဟီၣ်ခိၣ်ချၢလၢအမၤသးမူတကိးသ့ၣ်နီၤ စံးဘျုးစံးဖှိၣ်ပှၤကိးဂၤဒဲး လၢအဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ပကထံၣ်လိာ်သးလၢခဲမုၢ်ဆ့ၣ်လီၤမ့ၢ်နီၤ တဟါညါတၢ်ကစီၣ်ကတၢၢ်တၢ်တဘိအံၤန့ၣ်လီၤ.